ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါဒံၣ်စ့ဘၢၣ်ထီၣ် 13 သီနီၤ 2024 နံၣ်န့ၣ် ထံၣ်သးယဝဲကညီတၢ်ကစီၣ်ဒီးန့ၣ်လီၤ. တနံၤညါအံၤ တၢ်ပၠးတၢ်ကစီၣ်ခိၣ်တီအိၣ်ဝဲလွံၢ်ထံၣ်နီၤ. တၢထံၣ်သုးက့ခံနီၤ ဒုၣ်ဒါအသုးတြိၤဝဲၤလီၢ်ခိၣ်သ့ၣ်ဒီးနီၤ ကဘီယူၤပျီန့ၣ် တၢ်လဲၤခးအီၤဒီး ရှီၣ်တဲၣ်ဒိ 107 မမ နီၤ တၢ်သံတၢ်ဘၣ်ဒိဘၣ်ထံးအိၣ်တၢ်ကစီၣ်ပာ်ဖျါဝဲနီၤ. ခံဂၤတခါန့ၣ် ဖဲဖၣ်အၣ်ဝ့ၢ်ကျဲနုာ်လီၤနီၤ ဒုၣ်ဒါခးသံဝဲဒၣ်သးစၢ် ကညီသးစၢ်ဖိတဂၤနီၤ တၢ်ကစီၣ်ပာ်ဖျါနီၤ. သၢခါတခါန့ၣ်မ့ၢ်လၢ ကခ့ၣ်ခိၣ်နၢ်ဒီးနီၤ တရူးထံကီၢ်ပဒိၣ် ထံၣ်လိာ်အိၣ်သကိးသးဝံၤနီၤ အိးထီၣ်က့ၤဝဲဒၣ် ကီၢ်စီၤတြဲၤတဖၣ်နီၤ တၢ်ကစီၣ်ပာ်ဖျါထီၣ်ဖဲန့ၣ်တခါနီၤ. လွံၢ်ခါတခါန့ၣ်မ့ၢ်လၢကရ့ၣ်နံၤဒီးနီၤ ယိၤဒိၣ်ကလံၤထံးဆၢ တၢ်ဒုးန့ၣ် ဒုၣ်ဒါသုးမီၤစိရိၤသူဝဲကျိချံလၢအစုအိၣ်နီၤ တၢ်ကစီၣ်ပာ်ဖျါထီၣ်ဝဲဖဲန့ၣ်တခါနီၤ. မ့ၢ်တၢ်ကစီၣ်ခိၣ်တီလွံၢ်ထံၣ်အံၤလီၤနီၤ. တဲဆိလၢ သုးက့ခံလီၢ်ကဝီၤနီၤ ပကိကီၢ်ဒိၣ်ဖဲတီအူအဝ့ၢ်နီၤ ဒုၣ်ဒါသုးမီၤစိရိၤအသုးတြိၤဝဲၤလီၢ်ခိၣ်သ့ၣ်တၢ်လီၢ်တတီၤဒီး အကဘီယူၤပျီတၢ်လီၢ်တတီၤန့ၣ် ပဝဲဒၣ် တၢ်ပၢဆှၢကရူၢ်သုးပာ်ဖှိၣ်သၢလဲၤခးဝဲဒီး 107 မမ ခွံဖျၢၣ်နီၤ. ကန့ၣ်အသိးန့ၣ် လီၤတဲာ်ပိၢ်ဖးဒီးဖဲန့ၣ် ဒုၣ်ဒါသုးမီၤစိရိၤန့ၣ် သ့ၣ်ညါဝဲဒၣ်သံဝဲဒၣ်ခံဂၤ တဘျီဃီနီၤ. ဒီးဘၣ်ဒိဝဲဒၣ်ခွံဂၤအဝဲဒၣ်န့ၣ် မ့ၢ်ဝဲဒၣ်လၢ Mountain နီၤ Kest Cavalry Defense Force လၢသုးပာ်ဖှိၣ်ဖဲန့ၣ်တဖၣ် ပှၤဘၣ်မူဘၣ်ဒါစံးဝဲဒၣ်န့ၣ်လီၤနီၤ. တၢ်လဲၤခးန့ၣ်ဖဲလါဒံၣ်စ့ဘၢၣ် 10 သီ မုၢ်ဆါခီ 10 နၣ်ရံၣ်နီၤ လဲၤနုာ်ခးဝဲဒုၣ်ဒါသုးမီၤစိရိၤအသုးတၢ်လီၢ်န့ၣ် ကိးဝဲလၢက့ၤဒူၣ်မရံ အသုးတၢ်လီၢ်စခါနီၤ ခးလၢရှီၣ်တဲၣ်ဒိန့ၣ်နွံဖျၢၣ်နီၤ လီၤတဲာ်ပိၢ်ဖးဖဲန့ၣ်သၢဖျၢၣ် ဒီးလၢတီအူအကဘီယူၤပျီန့ၣ် လဲၤခးဝဲဒၣ်ဖဲန့ၣ် တၢ်လီၤတဲာ်ဘၣ်ဝဲဒၣ်လၢ အ လိုင်းခန်း နီၤ လၢအအိၣ်တၢ်သူၣ်ထီၣ်တၢ်လီၢ်န့ၣ်ဒီး ဘၣ်သံဝဲဒၣ်ဒုၣ်ဒါသုးမီၤစိရိၤန့ၣ်သံအီၤခံဂၤနီၤ. ဒီးဘၣ်ဒိဝဲဒၣ်ခွံဂၤအိၣ်ဝဲဒၣ်န့ၣ်နီၤ လၢဘၣ်ဒိခွံဂၤအကျါန့ၣ် အတၢ်ဘၣ်ဒိဝဲနးနးကလဲာ်န့ၣ် အိၣ်ဝဲဒၣ်ခံဂၤနီၤ. ဒီးဘၣ်ဟးဝဲဒၣ်ဒီးအဘါဒၣ်တခါနီၤ ဘၣ်ဟးဝဲဒၣ်ကါတခိၣ်ဝဲန့ၣ် သ့ၣ်ညါဘၣ်န့ၣ်လီၤနီၤ. ဒ်န့ၣ်အသိးလၢလါဒံၣ်စ့ဘၢၣ် 10 သီ 10 နၣ်ရံၣ်အဆၢကတီၢ်န့ၣ် ဖဲတီအူ ဒုၣ်ဒါသုးမီၤစိရိၤအသုးတြိၤဝဲၤလီၢ်ခိၣ်သ့ၣ်လၢတၢ်ပၣ်ခၣ်နီၤ တၢ်ပၣ်ခၣ်န့ၣ် တောင်ပိုင်းတိုင်းစစ်ဌာနချုပ် န့ၣ်လၢ ကလံၤထံးဒုၣ်ဒါသုးမီၤစိရိၤအသုးတြိၤဝဲၤလီၢ်ခိၣ်သ့ၣ်နီၤ တၢ်လီၢ်တတီၤန့ၣ် တၢ်လဲၤခးဒီး 107 မမ လွံၢ်ဖျၢၣ် ခးဝဲဒီး 107 မမ လွံၢ်ဖျၢၣ်န့ၣ် လီၤတဲာ်ပိၢ်ဖးဝဲဒၣ်ခံဖျၢၣ် အိၣ်ဝဲဒၣ်န့ၣ် ဘၣ်တၢ်ဟးဂူာ်ဟးဂီၤန့ၣ် တၢ်တသ့ၣ်ညါဝဲဒၣ်အချက်အလက်နီတမံၤဒံးဘၣ်နီၤ. တီအူကဘီယူၤပျီတၢ်လီၢ်တတီၤန့ၣ် မ့ၢ်ဝဲဒၣ်လၢ အဝဲ ဟဲခးတၢ်လၢပဝဲဒၣ် ကညီကီၢ်စဲၣ်မ့ၢ်ဂ့ၤ ကရ့ၣ်နံၤကီၢ်စဲၣ်မ့ၢ်ဂ့ၤ ဒီးလၢအသုးတြိၤဝဲၤလီၢ်ခိၣ်သ့ၣ်တၢ်လီၢ်တတီၤနာ်က့န့ၣ် ဟ့ၣ်လီၤဝဲတၢ်ကလုၢ်လၢ ပှၤဟဲဒုးတၢ်လၢကရ့ၣ်နံၤကီၢ်တပၤ လၢကညီကီၢ်တပၤ ကညီကီၢ်စဲၣ်တပၤမ့ၢ်နီၤ အတၢ်လီၢ်န့ၣ် အါတက့ၢ်လၢ အသုးတြိၤဝဲၤလီၢ်ခိၣ်သ့ၣ်တၢ်လီၢ်တတီၤန့ၣ် ဟ့ၣ်ဝဲတၢ်ကလုၢ်မ့ၢ်နီၤ. ကညီကီၢ်စဲၣ်န့ၣ်လၢကညီကီၢ်စဲၣ်လၢ ကလံၤကၠိတပၤမ့ၢ်နီၤ တမ့ၢ်လၢကလံၤထံးဘၣ် ကလံၤတပၤန့ၣ် လီၤဝဲလၢတၢ်ဖီလာ်န့ၣ် ကဘၣ်ဃးလၢ မော်လမြိုင် လၢအရှေ့တောင်တိုင်းစစ်ဌာနချုပ်နီၤ. ကန့ၣ်တၢ်လီၢ်ခံတီၤန့ၣ် လၢပဝဲဒၣ်တၢ်ပၢဆှၢကရူၢ်မ့ၢ်ဝဲဒၣ်လၢ BWN နီၤ NKCDF ဒီး APLCF သံတောင် သံတောင်လၢကလံၤစိးနီၤ သုး အထူဒေသနီၤ ကလံၤစိးအဝဲဒၣ် လီၢ်ကဝီၤ လီၢ်ကဝီၤလၢအထူဒေသတၢ်လီၢ်သုးပာ်ဖှိၣ်သ့ၣ်တဖၣ်န့ၣ် ပာ်ဖှိၣ်မၤသကိးဝဲန့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်ကစီၣ်န့ၣ် ဟးထီၣ်လၢမဟါလံ ပှၤလဲၤခးဝဲန့ၣ် တဲဝဲလၢတၢ်ကစီၣ်န့ၣ် ပာ်ဖျါလၢတၢ်လဲၤခးဝဲဒၣ် တီအူကဘီယူၤပျီနီၤ. ခဲန့ၣ် post လီၤလီၤထံလီၤဆဲးက့ၤန့ၣ် လဲၤခးဝဲန့ၣ် တၢ်လီၢ်န့ၣ်ခံတီၤမ့ၢ်နီၤ တီအူကဘီယူၤပျီ တီအူကဘီယူၤပျီန့ၣ် ဘၣ်သံဝဲဒၣ်ပှၤခံဂၤနီၤ မီၤစိရိၤသုးဖိခံဂၤ ဘၣ်ဒိဝဲခွံဂၤ မ့မ့ၢ်လၢလဲၤခးဝဲလၢတၢ်လီၢ်အဝဲတတီၤဃီန့ၣ် လၢအစစ်ဌာနချုပ်န့ၣ် တၢ်ဘၣ်ဒိဘၣ်ထံးတၢ်သံတၢ်ဆါတသ့ၣ်ညါဒံးဘၣ်နီၤ. တၢ်လဲၤခးဝဲဒၣ်ဖဲန့ၣ် သုးလၢအမံၤဒိၣ်ကတၢၢ်န့ၣ် BWN န့ၣ် တၢ်လၢ BWN န့ၣ် အဝဲဒၣ် သုးတဖုန့ၣ် အဝဲ ဘၣ်ဃးလၢကဘီယူၤပျီနီၤ ဒီးသုးတြိၤဝဲၤလီၢ်ခိၣ်သ့ၣ်တဖၣ်သုးတဖုနီၤ အကဲသုးလၢအထူကီၢ်မံၤဒိၣ်နီၤ ခးဝဲဒၣ်တၢ်လီၢ်ကိးတီၤန့ၣ် မ့ၢ်ထဲဝဲဒၣ် တီအူဘၣ်နီၤ လၢ ဝ့ၢ်တကူၣ်လၢမီၤဘံၤကဘီယူၤပျီန့ၣ် သုးတဖုလီၤနီၤ အါတက့ၢ်လဲၤခးလၢရှီၣ်တဲၣ်ဒိနီၤ သုးတဖုန့ၣ် အဝဲတၢ်သိၣ်လိမ့ၢ်ဒၣ်လၢ commando သုးမ့ၢ်နီၤ အဝဲမၤဝဲလၢတၢ်လီၢ်လၢအမံၤဒိၣ်မံၤဒိၣ်လီၤနီၤ. ဒီးယကစးတဲဘၣ်ဘၣ်ဒီးလၢ ဖးနီၤ တၢ်ကစီၣ်ဟီန့ၣ်ဒ် ကွၢ်လီၤစ့ၢ်ကီးယတဲဘၣ်ဘၣ်နီၤ ဒ်သိးလၢဖးအဝ့ၢ်သ့ၣ်တဖၣ်န့ၣ် ခဲအံၤန့ၣ် ဖးအဝ့ၢ်န့ၣ် အိၣ်ဒီး အမၤဘူၣ်မၤပှဲၤအါဒီးနီၤ ခဲအံၤဃီန့ၣ် တၢ်ယီၤထီၣ်လံမ့ၢ်နီၤ ကမၤဝဲဒၣ်ပှဲၤ မ့တမ့ၢ်န့ၣ် အဝဲမၤဝဲဒၣ် ပျီၤပှဲၤရွှ့ၤပှဲၤမ့ၢ်နီၤ တၢ်မုၢ်တၢ် တၢ်န့ၣ်အဃိန့ၣ် ပှၤဖိသၣ်သ့ၣ်တဖၣ်န့ၣ် အဝဲလဲၤကွၢ်ဝဲဒၣ်ပှဲၤမးနီၤ. ကညီကီၢ်စဲၣ်ဖဲဖၣ်အၣ်ကီၢ်ရ့ၣ် ဖၣ်အၣ်ကီၢ်ဆၣ်အကိာ်ပူၤန့ၣ် ဖဲခလီၢ်နိၣ် လဲၤဝါသဝီနီၤ. ခလီၢ်နိၣ်န့ၣ် ပှၤကညီကိးလၢ ခလိာ်မးနီၤ, ခလိာ်သဝီနီၤ. ခလိာ်သဝီန့ၣ် အိၣ်ဝဲဖဲ သးမဲာ်ညါဒီး ဖၣ်အၣ်ဘၢၣ်စၢၤမးနီၤ. ပှၤဖိသၣ်ဖိတဂၤမးနီၤ, ဖဲလါဒံၣ်စ့ဘၢၣ် 8 သီနံၤန့ၣ်နီၤ ဖဲလါဒံၣ်စ့ဘၢၣ် 8 သီနံၤန့ၣ် အဝဲသ့ၣ်လဲၤကွၢ်ပှဲၤနီၤ, လဲၤကွၢ်ပှဲၤဟဲက့ၤဝဲဆၢကတီၢ်န့ၣ် ဟဲက့ၤဒၢးဝဲတၢ်သမံသမိးတြဲၤတတီၤန့ၣ် အိၣ်ဃုာ်ဝဲဒၣ်ဒီး BGF နီၤ. တၢ်လီၢ်တတီၤန့ၣ် အဝဲန့ၣ် ပှၤဖိသၣ်ခံဂၤန့ၣ် တၢ်တအိၣ်ပတုာ်စ့ၢ်ကီးဘၣ်နီၤ, ပှၤသမံသမိးဒီးအိၣ်စ့ၢ်ကီးန့ၣ် နီၢ်ကံၣ်ဝဲန့ၣ်အဃိန့ၣ် တၢ်ခးဒီး တၢ်ဖိခွါတဂၤန့ၣ် လီၤတဲာ်ဝဲလၢစ့ၢ်ကီးခိၣ်က့နီၤ. လီၤတဲာ်စ့ၢ်ကီးခိၣ်က့ဘျီဒီး လီၤတဲာ်စ့ၢ်ကီးဘၣ်ဒိက့ဒီး တၢ်ခးဒီးဘၣ်က့န့ၣ်အဃိန့ၣ် သံဝဲဒၣ်န့ၣ်လီၤနီၤ. မ့မ့ၢ်လၢ ဟဲက့ၤဒိးစ့ၢ်ကီးန့ၣ်ခံဂၤတဂၤ ဒီး အတၢ်အဲၣ်တီန့ၣ်နီၤ, ဟဲက့ၤဝဲခံဂၤ မ့မ့ၢ်တၢ်အဲၣ်တီဃီန့ၣ် နီၣ်ဝဲစ့ၢ်ကီး အဝဲန့ၣ်ဒုးဝဲတၢ်လီၢ်ခံဒီး ပှၤခးလီၤတၢ်ကဘၣ်မးနီၤ. ကန့ၣ်အသိးန့ၣ် အဝဲဒၣ် ဖဲဖၣ်အၣ်လီၢ်ကဝီၤန့ၣ် ပှဲၤမတၤသ့ၣ်အိၣ်နီၤ, ပှဲၤသ့ၣ်အိၣ်န့ၣ် ပှၤလဲၤကွၢ်ပှဲၤသ့ၣ်တဖၣ်န့ၣ်ဒီး ဟဲက့ၤန့ၣ် မ့ၢ်ဘၣ်တိၢ်ဒီးတၢ်သမံသမိးတြဲၤဒီး အိၣ်ပတုာ်မး တအိၣ်ပတုာ်ကန့ၣ်အဃိဒီး တၢ်ခးဒီးအဝဲသံဝဲမးနီၤ. ကန့ၣ်ဒီးတၢ်လၢတၢ်မုၢ်တၢ်ပျီၣ်လၢဘူၣ်လၢပှဲၤသ့ၣ်တဖၣ်နာ်က့န့ၣ် မ့ၢ်သ့န့ၣ် ကြၢးလၢတဘၣ်လဲၤကွၢ်မးနီၤ ဘၣ်တဲကနီၤ, တဘၣ်လဲၤလၢပှဲၤတဂ့ၤ, မ့ၢ်ဘၣ်တဲတၢ်တလၢန့ၣ် ခဲအံၤတၢ်တမုာ်တၢ်တခုၣ်ဘၣ်နီၤ. မ့ၢ်ဝဲဒၣ်ပှၤကညီဖိမးနီၤ, ပှၤကညီဖိဖဲန့ၣ် ကမ့ၢ်လၢဖျိးဖိနီၤ ဖဲ ခလိာ်သဝီန့ၣ် အဝဲဒၣ် မ့ၢ်လၢပှိၢ်သဝီမး ဘၣ်တဲကမးနီၤ. ကန့ၣ်အသိးန့ၣ် တၢ်သမံသမိးတြဲၤတၢ်လီၢ်တတီၤန့ၣ် အဆီလီၤဝဲအသီနီၤ, အိၣ်တွဲဃုာ်ဝဲဒၣ်ဒီး BGF သုးတဂၤ တၢ်ခးဝဲဒၣ်န့ၣ် ခးဝဲဒၣ်ယဲၢ်ထံၣ်ညါမးနီၤ, တၢ်ယဲၢ်ထံၣ်ဒီး ကဘၣ်တထံၣ်န့ၣ်သံလံနီၤ, တလိၣ်ဘၣ်ယဲၢ်ထံၣ်လၢၤဘၣ်. ဒီးအဟဲက့ၤဝဲန့ၣ် အသကိးလၢအဂၤသ့ၣ်တဖၣ်န့ၣ် ဟဲက့ၤပၣ်ဃုာ်က့ၤ, အသကိးသ့ၣ်တဖၣ်ဒီး ပှၤကိးပတုာ်အစ့ၢ်ကီးဒီး ကအိၣ်ပတုာ်ဝဲမးနီၤ, အိၣ်ပတုာ်ဝဲဒၣ်ဒိးသမံသမိးသးဒီး အဝဲဒၣ်တဘၣ်နီတမံၤဘၣ်. အဝဲန့ၣ် ကန့ၣ်အဃိ တၢ်ကစီၣ်ဟဲထီၣ်ဖဲန့ၣ်လီၤ, တမ့ၢ်တၢ်ကစီၣ်လၢအမုာ်ဘၣ်နီၤ, တမုာ်သူၣ်မုာ်သးဘၣ်. တဲကညီကီၢ်စဲၣ်ဖဲဖၣ်အၣ်ဝ့ၢ်ဂီၤထံးသ့ၣ်တဖၣ်န့ၣ် ကတၢ်အိၣ်ဒီး ပှဲၤနီၤ ဘူၣ်ပှဲၤမးနီၤ, ဖယါဘွဲ ယဟၣ်ခါ စံးပံၣ်ဘွဲ ခီပညီ မၤဘူၣ်တပှဲၤ, မၤတပှဲၤ မၤရှဲလီဘွဲမးနီၤ, ဒီးမၤဃုာ်ဝဲဒၣ်ဒီးတဲ ပှၤအိးထီၣ်တိၤအမူးပှဲၤသ့ၣ်တဖၣ်နီၤ, တၢ်သ့ၣ်တဖၣ်န့ၣ် အဝဲသ့ၣ်ပှဲၤသ့ၣ်မ့ၢ်အိၣ်န့ၣ် အဝဲငါဝဲဒၣ်ဒီး ယၤမးနီၤ, ငါဝဲဒၣ်ကးက့ၤဒီး မၤဝဲဒၣ် stage show ကန့ၣ်အဃိန့ၣ် မၤဝဲဒၣ်တဘိယူၢ်ဃီဒ်သိးလၢတၢ်မုာ်တၢ်ခုၣ်အိၣ်အလီၢ်မးနီၤ, တၢ်မုာ်တၢ်ခုၣ်အိၣ်လၢဘၣ်ဆၣ်န့ၣ် ပလဲၤပက့ၤဒီး ပသမံသမိးတၢ်ဒီး အဝဲခးပှၤဒီးအကျိဒီး ပှၤသံဒီးဖဲန့ၣ် မ့ၢ်ကညီသးစၢ်ဖိတဂၤလီၤနီၤ, မ့ၢ်တၢ်ကစီၣ်လၢတမုာ်ဘၣ်လီၤနီၤ, ဒီးယကစးတဲပၠးဘၣ်ဒီးလၢ ကချ့ၣ်ကီၢ်စဲၣ်နီၤ, လၢကချ့ၣ်ကီၢ်စဲၣ်တဖၣ်န့ၣ် ကချ့ၣ်ခိၣ်နၢ်သ့ၣ်တဖၣ်ဒီး တရူးနီၤ, ကချ့ၣ်ခိၣ်နၢ်သ့ၣ်တဖၣ်လၢထံၣ်လိာ်သးဒီးတရူးထံကီၢ်ပဒိၣ်မးနီၤ, ထံၣ်လိာ်သးအိၣ်တကွၢ်ဝဲလီၢ်ခံန့ၣ် ခဲအံၤန့ၣ် လၢအကီၢ်ဆၢတြဲၤသ့ၣ်တဖၣ်န့ၣ် ခဲအံၤန့ၣ် က့ၤအိးထီၣ်ကဒါဝဲနီၤ, တၢ်ကစီၣ်ပာ်ဖျါဝဲနီၤ. ဘၣ်ဃးလၢကချ့ၣ်အပဒိၣ်မးနီၤ KIO နီၤ, အခိၣ်အနၢ်သ့ၣ်တဖၣ်လဲၤထံၣ်လိာ်သကိးသးဒီး တရူးအထံကီၢ်ပဒိၣ်ဝံၤအလီၢ်ခံနီၤ, တရူးကီၢ်ဒီးကီၢ်ပယီၤအဆၢဝဲဒၣ် ဂ့ၤသ့ၣ်တဖၣ်မး ဂ့ၤဖးဒိၣ်သ့ၣ်တဖၣ်န့ၣ် ခဲအံၤန့ၣ် အိးထီၣ်ကဒါက့ၤဝဲလံန့ၣ် သ့ၣ်ညါဘၣ်လၢ KIO နီၤ ကချ့ၣ် အလီၢ်ခၢၣ်သးမး တၢ်ကစီၣ်ပကလုာ်သန့ပာ်ဖျါန့ၣ်လီၤနီၤ. KIO ဒီး KIA ပၢပြးဝဲလီၢ်ကဝီၤ တရူးဒီးကီၢ်ပယီၤအဆၢန့ၣ် ဖဲအပူၤကွံာ်န့ၣ် သ့န့ၢ်ဝဲဒၣ်ဒုၣ်ဒါသုးမီၤစိရိၤအသုးကလၢၤသ့ၣ်တဖၣ်န့ၣ်မးနီၤ, တရူးဃီန့ၣ် အဝဲဒၣ်ပံးခါက့ၤဝဲဒၣ်အဂ့ၤနီၤ ထံကီၢ်အဆၢသ့ၣ်တဖၣ် ကတြဲၤသ့ၣ်မး ကးဒံးအီၤခဲလၢာ်ကန့ၣ်အဃိန့ၣ် ခဲအံၤန့ၣ် တရူးအခိၣ် sorry ကချ့ၣ်အခိၣ်နၢ်မးနီၤ, သုးခိၣ်ဒိၣ်အ့ၣ်ဘၣ်လးနီၤ တီခိၣ်ရိၣ်မဲဝဲဒၣ် အဝဲသ့ၣ် တၢ်ကရၢကရိသ့ၣ် လဲၤအိၣ်သကိးဒီး တရူးအထံကီၢ်ပဒိၣ်လၢကူမ့နီၤ, လၢကူမ့ဝဲန့ၣ် ထံၣ်လိာ်သးဝံၤလီၢ်ခံဘျီန့ၣ် အိးထီၣ်ကဒါဝဲကီၢ်ဆၢတနီၤလံမးနီၤ, ဘၣ်ဆၣ်သနာ်က့န့ၣ် အတၢ်ထံၣ်လိာ်သကိးသးန့ၣ် တၢ်တဝံၤဒံးဘၣ်. အက့ၤအိးထီၣ်ကဒါဝဲဒၣ်အဂ့ၤန့ၣ် ပာ်ဖျါဝဲဒၣ်န့ၣ် တၢ်လီၢ်သၢတီၤနီၤ, မ့ၢ်ဝဲဒၣ်လၢ လိုင်ဇာနီၤ, လိုင်ဇာတတီၤ, လွဲၢ်ကၠဲၣ်တတီၤဒီး မဲၢ်ကၠၣ်ယၤ တၢ်ကီၢ်ဆၢ တၢ်ကီၢ်ဆၢဝဲဒၣ် တၢ်ဂ့ၤမးနီၤ ဂ့ၤဖးဒိၣ်တၢ်လီၢ်သၢတီၤန့ၣ် ခဲအံၤန့ၣ် အိးထီၣ်ကဒါက့ၤဝဲလံန့ၣ် ပာ်ဖျါဝဲဒၣ်န့ၣ်လီၤနီၤ. မ့မ့ၢ်လၢ MNDAA နီၤ လၢကိးဂၤဝးတၢ်လီၢ်သ့ၣ်တဖၣ်န့ၣ် စးထီၣ်လၢပှၤထီၣ်သ့န့ၢ်ဝဲဒၣ် ဒုၣ်ဒါသုးမီၤစိရိၤအဂ့ၤကီၢ်ဆၢသ့ၣ်တဖၣ်န့ၣ် တုၤခဲအံၤန့ၣ် တအိးထီၣ်ဝဲဒံးဘၣ်နီၤ. ဘၣ်ဆၣ်သနာ်က့ မ့ၢ်လၢကချ့ၣ်ကီၢ်ဃီန့ၣ်ဒီး အိးထီၣ်ဝဲလံနီၤ. ဘၣ်မ့ၢ်ဘၣ်တဲတၢ်ကတိၤလၢန့ၣ် ကချ့ၣ်ဃီန့ၣ် တရူးန့ၣ် တၢ်ကပာ်ကဲအဒိၣ်မ့ၢ်လၢ ND တက့ၢ်နီၤ. တၢ်လၢ ND န့ၣ် မ့ၢ်ဝဲတဲန့ၣ် ကဲဝဲလၢတရူးစုဒုၣ်စုတီၤဖီလာ်နီၤ, ကဲတရူးကလုာ်န့ၣ် တဲသ့မးနီၤ, အကတိၤတၢ်ဒီးတရူးကိး အတဲတၢ်ဒ်သိးလၢတရူးလီၤကန့ၣ်အဃိန့ၣ်, အဝဲန့ၣ်တဖုန့ၣ် တရူးမ့ၢ်မၤဒ်လဲၣ်ကဘၣ်တူၢ်ဝဲမး, မ့မ့ၢ်လၢကခ့ၣ်ခီန့ၣ် တရူးန့ၣ် ဘၣ်ဒီးကပာ်ကဲဝဲတကဲးဒီး ခံမံၤတမံၤန့ၣ် အတၢ်မုၢ်ကျိၤဝဲၤကွာ်အကျဲသ့ၣ်တဖၣ်န့ၣ် တၢ်မ့ၢ်ကးတံာ်သးဒီယုၢ်န့ၣ် တရူးန့ၣ်ကဘၣ်ဒိကန့ၣ်အဃိန့ၣ် ခဲအံၤန့ၣ် အိးထီၣ်ကဒါန့ၢ်က့ၤဝဲနီၤ. ဒီးအိးထီၣ်ကဒါန့ၣ်ဂ့ၤတမံၤက့ၤ မ့တမ့ၢ်ဘၣ်န့ၣ် တၢ်ဖိတၢ်လံၤလၢကဟဲနုာ်လီၤလၢ ကခ့ၣ်ကီၢ်စဲၣ်သ့ၣ်တဖၣ် မ့ၢ်ဟဲနုာ်ဘၣ်န့ၣ် ယံာ်ထီၣ်ယံာ်ထီၣ်န့ၣ်ဒီး အဝဲဒၣ်တၢ်ဃံးတၢ်ယၢၤကဲထီၣ်မးနီၤ, သိချါအိၣ်တၢ်အီၣ်တၢ်ခဲလၢာ်မးနီၤ, တၢ်နမၤမုၢ်ကျိၤဝဲၤကွာ်ထံဆၢကီၢ်ဆၢန့ၣ်, ကန့ၣ်အသိးဒ်သိးလၢပဝဲဒၣ် မၠၣ်ဝတံၤလၢပူၤတ့ၢ်ဝံၤန့ၣ် ပဘၣ်ယိၣ်လၢတၢ်ကကဲထီၣ်သးကန့ၣ်အဃိန့ၣ် မၠၣ်ဝတံၤဝဲန့ၣ် ပတထီၣ်သ့ဝဲန့ၣ် တၢ်ဂ့ၢ်န့ၣ် ကန့ၣ်ပၣ်ဃုာ်မးနီၤ, အိးထီၣ်ကဒါဝဲန့ၣ် မ့ၢ်တၢ်ကစီၣ်လၢအမုာ်လီၤနီၤ, မ့ၢ်တဲန့ၣ် အဝဲဒၣ်တရူးန့ၣ် ပာ်ကဲဝဲဒၣ် ကခ့ၣ်သ့ၣ်တဖၣ်နီၤ, ကလုာ်ဒူၣ်လၢကခ့ၣ်တဖၣ် ပာ်ကဲဝဲတကဲး, ဘၣ်ဆၣ်သနာ်က့န့ၣ် တၢ်ဂ့ၢ်တၢ်ကျိၤလၢအကလီၤတံၢ်လီၤဆဲးန့ၣ် ပသံကွၢ်ဝဲဒၣ်ဒီးတဲလၢ လိုင်ဇာလၢ အဝဲဒၣ်ကခ့ၣ် အလီၢ်ခၢၣ်သးမးနီၤ, ပှၤမူဘၣ်ဒါတဂၤမံၤလၢနီၢ်ဘူၣ်နီၤ, သုးခိၣ်ဒိၣ်နီၢ်ဘူၣ်န့ၣ် ပသံကွၢ်ဘၣ်ဆၣ်န့ၣ်ခါန့ၣ် အဝဲတစံးဆၢဝဲဒၣ်နီတမံၤဒံးဘၣ်နီၤ, စံးဝဲဒၣ်လၢ phone ကတိၤတၢ်နီတမံၤဒံးဘၣ်တဒၣ် ပတၢ်ကစီၣ်လၢအမုာ်နီၤ, ပမ့ၢ်ပာ်ကဲကီးဝဲကလုာ်ဒူၣ်ဖိတကဲးဒီး ပတၢ်ဖံးတၢ်မၤတၢ်လဲၤတၢ်က့ၤန့ၣ်ဒီး တၢ်ခွဲးတၢ်ယာ်အိၣ်လၢပဂီၢ်မးနီၤ, ဒီးအကတၢၢ်တခါအံၤ ကတဲဘၣ်ဃးလၢ ဒုၣ်ဒါသုးမီၤစိရိၤန့ၣ် သူဝဲဒၣ် ကျိချၢလၢအစုအိၣ်န့ၣ်တဒၣ်, ဖဲကရံၣ်နံၤကီၢ်ဒီး ယိၤဒိၣ်ကလံၤထံးနီၤ, အကီၢ်အဆၢတၢ်လီၢ်တတီၤန့ၣ် ဒုၣ်ဒါသုးမီၤစိရိၤန့ၣ် တၢ်ဒုးကဲထီၣ်ဝဲဒၣ်ဒီး သူဝဲဒၣ်ကျိချံကျိဖးဒိၣ်ချံကဘီယူၤမ့ၣ်ပိၢ်သ့ၣ်တဖၣ်လၢအစုအိၣ်နီၤ ယိၤဒိၣ်ကီၢ်စဲၣ်ဒီးကရံၣ်နံၤကီၢ်စဲၣ်အဆၢနီၤ, တၢ်ဒုး တၢ်လီၢ်တတီၤန့ၣ် တၢ်ဒုးကဲထီၣ်ဝဲဒၣ် ဖီခိၣ်န့ၣ် ဒုၣ်ဒါသုးမီၤစိရိၤန့ၣ် သူဝဲဒၣ်ကျိချံပှၢ်သၣ်လၢ အစုအိၣ်နီၤ, ဒီးတၢ်ထံၣ်န့ၢ်ဝဲဒၣ်အသ့ၣ်သ့ၣ်ထီၣ်ထီၣ်န့ၣ် မ့ၢ်ဝဲဒၣ်လၢ အဝဲဒၣ် ကျိချံတစဲးသ့ၣ်တဖၣ်မးနီၤ, မ့ၢ်ဝဲဒၣ်ကျိချံပှၢ်သၣ်လၢအစုအိၣ်န့ၣ် ကရံၣ်နံၤ ကမျၢၢ်တၢ်ဒီသဒၢသုးမုၢ်ဒိၣ် KNDF ထုးထီၣ်ဒီးတၢ်ကစီၣ်ပာ်ဖျါဖဲလါဒံၣ်စ့ဘၢၣ်တနံၤညါန့ၣ်လီၤနီၤ. လၢအပူၤကွံာ်လါဒံၣ်စ့ဘၢၣ် 7 သီဒီး 8 သီန့ၣ် တၢ်ဒုးန့ၣ်ကဲထီၣ်ဖဲမိၢ်ဘဲကီၢ်ဆၣ် တၢ်လီၢ်န့ၣ် မ့ၢ်ဝဲလၢဒုၣ်ဒါသုးမီၤစိရိၤ ခီၣ်ချ့သုးရ့ၣ် 42 နီၤ, အိၣ်ဆီလီၤသးတၢ်လီၢ်တတီၤန့ၣ် တၢ်ဒုးကဲထီၣ်အဃိ ဒုၣ်ဒါသုးမီၤစိရိၤန့ၣ် ဟဲခးလီၤဝဲဒၣ်ဒီး drone န့ၣ် ဟဲတၢၤလီၤမ့ၣ်ပိၢ်န့ၣ် သူဝဲဒၣ်ကျိချံအစုန့ၣ် ကွဲးလၢ Export နီၤ, Export အဝဲဒၣ် အတစဲးပၣ်ဃုာ်ဝဲဒၣ်နီၤ, ခးလီၤဝဲ Export အဝဲဒၣ်နီၣ်ဂံၢ် 560 နီၤ, အနၢ်ပၢၢ်အိၣ်ဒံးနီၤ, အဝဲဒၣ် အကျိချံအမါတစဲးန့ၣ် ဟဲခးလီၤဝဲဒၣ်အါဂီၢ်န့ၣ် ပာ်ဖျါဝဲဒၣ်လီၤနီၤ, ဟဲခးလီၤဝဲဒၣ်ကျိချံန့ၣ် ဖဲ 5 မံးနံးအတီၢ်ကိးပူၤန့ၣ် တၢၤလီၤဝဲဒၣ်ကျိချံအဖျၢၣ်န့ၣ် ခးလီၤဝဲဒၣ်ကျိချံန့ၣ် အဖျၢၣ် 30 ညါနီၤ. ကန့ၣ်အဃိန့ၣ် ကျိချံလၢအလဲၤဟဲလီၤတဲာ်ဝဲဒၣ်ကန့ၣ်အသိးန့ၣ် ပှၤလၢတူၢ်ဘၣ်ဝဲဒၣ်ကျိချံဝဲန့ၣ် အပလုၢ်ခုၣ်မးနီၤ, ပှၤမ့ၢ်နၢဘၣ်ဝဲန့ၣ် ပှၤခိၣ်မူနၢ်မူနီၤ, တဘျီန့ၣ် ဘှီးယဲနီၤ, ခီဘျီန့ၣ် ဝဲဒၣ် ပနီၢ်ကစၢ်နာ်က့န့ၣ် အဝဲဒၣ်ဟူးဂဲၤတန့ၢ်လၢၤဘၣ်နီၤ, ခီပညီ ဟူးဂဲၤန့ၢ်လၢၤဘၣ်, ဘၣ်သးမံတဒၣ်, တကးဒံးဘၣ်န့ၣ် အဝဲဒၣ် လိၤသ့ၣ်တဖၣ်န့ၣ် သးထီၣ်နီၤ, မၤသးဒ်လၢပှၤလၢအဂံၢ်ဘါတအိၣ်လၢၤဘၣ် ဒ်သိးလၢပှၤ လီၤဘှံးလီၤပဲမးနီၤ, အတၢ်ဘၣ်တူၢ်ဘၣ်ဝဲဒၣ် တၢ်ဆါန့ၣ် အလက္ခဏာပျးသးကန့ၣ်လီၤနီၤ. ဒုၣ်ဒါသုးမီၤစိရိၤန့ၣ် တၢၤလီၤဝဲမ့ၣ်ပိၢ်သ့ၣ်တဖၣ်ဝံၤန့ၣ် သူဝဲဒၣ်မ့ၣ်ပိၢ်ခဲအံၤန့ၣ် အါဂီၢ်မးနီၤ, ကဲကဲပျဲပျဲနီၤ, မၤထီၣ်ဝဲအါဂီၢ်လီၤနီၤ. ဒ်န့ၣ်ကဲကဲဝဲ ကန့ၣ်အဃိန့ၣ် ခဲအံၤကျိချံပှၢ်သၣ်လၢအကလီၤတဲာ်ဝဲမ့ၢ်ဘူးဒီး ပဝဲဒၣ် ပှၤစံၣ်တၢ်ဒုးဖိသ့ၣ်တဖၣ်အလီၢ်ကဝီၤနီၤ, ကျိချံပှၢ်သၣ်မ့ၢ်လီၤတဲာ်န့ၣ် တဘၣ်လဲၤလူၤကွၢ်ရ့ဒၣ်, မ့ၢ်လဲၤလူၤကွၢ်န့ၣ် နကနၢဘၣ်ဝဲဒၣ်ကျိချံအသဟီၣ်ယါန့ၣ်အဃိန့ၣ် ကတူၢ်ဘၣ်ဝဲတၢ်ဆါသပာ်ဖျါဝဲအသိးန့ၣ်လီၤနီၤ. ဖဲဖဲခိၣ်မိၢ်ဘဲနီၤ, လွဲၢ်ကီၢ်အဝ့ၢ် ကျဲမုၢ်ဖးဒိၣ်သ့ၣ်တဖၣ်န့ၣ် ခဲအံၤန့ၣ် တၢ်ဘၣ်တိၢ်သဂၢၢ်သးဒီးပဝဲဒၣ်ကရ့ၣ်နံၤသုးမုၢ်ဒိၣ်သ့ၣ်တဖၣ် တၢ်ဒုးကဲထီၣ်ဝဲဒၣ်ဆူၣ်ဆူၣ်ကလဲာ်န့ၣ်လီၤနီၤ. လၢအပူၤကွံာ်လါဒံၣ်စ့ဘၢၣ် 7 သီနာ်က့ လၢယိၤဒိၣ်ကလံၤထံးနီၤ, ဖဲယၣ်စီၣ်ကီၢ်ဆၣ်န့ၣ် ကၠီၣ်ကူၣ်လီၢ်ကဝီၤနာ်က့န့ၣ် ဒုၣ်ဒါသုးမီၤစိရိၤန့ၣ် သူဝဲဒၣ် ကျိချံလၢအစံၣ်အိၣ်သ့ၣ်တဖၣ်န့ၣ် ဟဲခးလီၤဝဲဒၣ်အိၣ်ဝဲန့ၣ် ပဝဲဒၣ်ကရ့ၣ်နံၤသုးမုၢ်ဒိၣ်သ့ၣ်တဖၣ်နာ်က့န့ၣ် ဘၣ်တူၢ်ဘၣ်ဝဲဒုၣ်ဒါသုးမီၤစိရိၤအကျိချံလၢအအိၣ်အစုတဖျၢၣ်န့ၣ် ကဲထီၣ်ဝဲအိၣ်အသးလံန့ၣ် ပာ်ဖျါဝဲဒၣ်န့ၣ်လီၤနီၤ. အဝဲမ့ၢ်လၢကရ့ၣ်နံၤကီၢ်စဲၣ်ဒုၣ်ဒါသုးမီၤစိရိၤသူဝဲဒၣ်ကျိချံလၢအစံၣ်အိၣ်န့ၣ်လီၤ. ကန့ၣ်အသိးန့ၣ် ကျိချံလၢအစံၣ်အိၣ်သ့ၣ်တဖၣ်န့ၣ် လၢခံန့ၣ်ကသူဝဲဒၣ်လၢတၢ်လီၢ်သကုၤဆးဒးသ့နီၤ, လၢပဝဲဒၣ်ကညီကီၢ်စဲၣ်ပူၤမ့ၢ်ဂ့ၤနီၤ, အဓိကလၢပဝဲဒၣ်သုးက့ယဲၢ်လီၢ်ကဝီၤန့ၣ် တၢ်ဒုးကဲထီၣ်ကျၢၢ်ဒုးကျၢၢ်ဒုးမးနီၤ, ပထီၣ်သ့ဝဲဒၣ်ဒုၣ်ဒါသုးမီၤစိရိၤအသုးကလၢၤန့ၣ် ကန့ၣ်အသိးလၢခံန့ၣ် ကဟဲသူဘၣ်ဖုးဝဲဒၣ် ဒီးနတဲအကျိချံလၢကံၣ်အိၣ်နီၤ, တကးဒီးဖဲတဂီၤညါန့ၣ် ပအိၣ်လၢသီၣ်တၢ် ပနၢ်ဟူကၠိလီၤကျိဖးဒိၣ်သီၣ်လၢ လါခီတပၤမးနီၤ သီၣ်ကဘုလုာ်ဖိလီၤ, မ့ၢ်ဟဲတၢၤလီၤတၢ်ဖဲလဲၣ်တီၤဒီး သ့ၣ်ညါလီၤတံၢ်မးနီၤ, ပသံကွၢ်လိာ်သးန့ၣ် တဲဝဲဒၣ် drone ဟဲတၢၤလီၤမ့ၣ်ပိၢ်နီၤ တဲဝဲဒၣ် ဟဲတၢၤလီၤဖဲသုးရ့ၣ်ထၣ်ဟီၣ်ကဝီၤဖဲမၤမုၢ်လီၢ်ကဝီၤန့ၣ်, အတဲယၤမ့ၢ်အမ့ၢ်တမ့ၢ်တသ့ၣ်ညါဘၣ်, ကျိဆၣ်ဒီး ကျိဖးဒိၣ်ဟီန့ၣ် သီၣ်ဘူးကန့ၣ် ကမ့ၢ်န့ၣ် ကဲဃဲၤ မ့တမ့ၢ်ဘၣ်န့ၣ် တၢ်ဒုးကကဲထီၣ်လၢသုးက့နွံတကပၤလၢ ကဆီဝါလ့ဒံး ဒုၣ်ဒါသုးမီၤစိရိၤဃ့ၢ်လဲၣ်လံန့ၣ် ကအိၣ်လၢနတဲ နိၣ်ဒ့မးနီၤ, ဖဲန့ၣ်တတီၤန့ၣ်သ့သ့ဘၣ်ဒီးမ့ၢ် ဒုၣ်ဒါသုးမီၤစိရိၤန့ၣ် ပှၤထီၣ်ဒုးအီၤဃာ်မ့ၢ်ကျိဖးဒိၣ် အ drone ဟဲခးလီၤတၢ်ကဘီယူၤဒုးတမ့ၢ်ဘၣ်နီၤ, မ့ၢ်ကဘီယူၤဟဲန့ၣ် ပှၤဘၣ်နၢ်ဟူဝဲကလုၢ်မးနီၤ, လၢတပၤန့ၣ် ကၢ်သိးန့ၣ်လၢပဝဲဒၣ်သုးက့ယဲၢ်တပၤ သုးက့နွံအဆၢ လီၢ်ကဝီၤသ့ၣ်တဖၣ်တကးဒံးဘၣ်လီၤလၢပှဲၤဒိၣ်ကျိတိာ်မးနီၤ, ပှဲၤဒိၣ်ကျိတိာ်န့ၣ် ခဲအံၤန့ၣ်ဒီး ပှၤသ့စခါန့ၣ်ဒီး ဘူးလၢကလၢထီၣ်ဃာ်ဃာ်မးတဲနီၤ, အစခါန့ၣ် တၢ်အိၣ်ဒီးဒိၣ်ဝဲကတၢၢ်တံၢ်န့ၣ် တၢ်လၢကတၢၢ်တံၢ်စခါန့ၣ် တဲဝဲဒၣ် မ့ၢ်လၢ ဗျူဟာ ဒုးယၤရဲၣ်ကျဲၤအသုးကလၢၤတဖျၢၣ်ကမးနီၤ, မ့တမ့ၢ်လၢ ဗျူဟာ မူဆ့ၣ်နီၤဘၣ်န့ၣ် ကမ့ၢ်လၢ ဗျူဟာ လဲၤထီၣ်မးနီၤ, အဝဲအိၣ်ဝဲလၢဖၣ်ပူၣ်ဒီး ကမၤမူအခၢၣ်သးမးနီၤ, တၢ်အဃိန့ၣ် ဖဲန့ၣ်န့ၣ် အဝဲဒၣ်သုးနီၣ်ဂံၢ်နီၣ်ဒွးအိၣ်ဖးအါက့နီၤ တကးဒံးဘၣ်အိၣ်ဒွဲၣ်ဃုာ်ဒီး BGF မးနီၤ, တၢ်လီၢ်ကတၢၢ်တံၢ်န့ၣ် ပှၤသ့မ့ၢ်န့ၢ်လီၤန့ၣ် မ့ၢ်တဲယလဲၣ် ကမၤမူဒီးဖၣ်ပူၣ်န့ၣ် အဆၢတဲာ်မးနီၤ, ကန့ၣ်အဃိန့ၣ် တၢ်ဘၣ်ယိၣ်ဝဲလၢ ဒုၣ်ဒါသုးမီၤစိရိၤကဘၣ်ယိၣ်ဝဲလၢပှၤကဟဲထီၣ်သ့အစခါညါန့ၣ် ကဟူးဂဲၤဝဲဒီး ကလူးသူဝဲဒီး drone သ့ၣ်တဖၣ်ဟဲတၢၤလီၤဝဲဒၣ် ကအိၣ်ဝဲမးနီၤ, မ့ၢ်မ့ၢ်အသီၣ်ဃီန့ၣ် လီၤတံၢ်လီၤဆဲးဒံးဘၣ် ခးဝဲဖဲလၢပဝဲဒၣ် သုးရ့ၣ်ထၣ်ဟီၣ်ကဝီၤဒီးဖဲန့ၣ် ဖဲမၤမုာ်မးနီၤ, မၤမုာ်အကၠိဝဲန့ၣ် မ့ၢ်ကၠိဝဲလၢမဲာ်ပီၣ်မုၢ်ထၣ်တဘၣ်ဃးဘၣ်နီၤ, ကမ့ၢ်လၢမၤမုာ်လီၢ်ကဝီၤတဒၣ် ပနၢ်ဟူဝဲဒ်န့ၣ်လီၤနီၤ. ဒီးတၢ်ကစီၣ်န့ၣ် ခဲလၢာ်အိၣ်ဝဲပှဲၤလီၤနီၤ. စံးဘျုးဘၣ်မိၢ်သရၣ်သမါလၢကွၢ်ယတၢ်ကစီၣ် ပထူလၢ်ကွၢ်မၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ. တၢ်ဘျုး.